နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢအမဲရကၤအတၢ်ကစီၣ်တခါ အကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ รักสามเส้า ผัวไทยลาว เปิดศึกชิงนาง สาวเลือกไม่ได้ เพราะรักทั้งคู่ တၢ်လၢ รักสามเส้า န့ၣ် တမ့ၢ်လၢပှၤခံဂၤတၢ်အဲၣ်ဘၣ် ပှၤသၢဂၤတၢ်အဲၣ် တဲဝဲဒၣ်ဝၤခံဂၤ မ့ၢ်ဝဲဒၣ်ယိၤတဂၤ လၤတဂၤ ဂုာ်လိာ်သးဒီးယိၤမုၣ်တဂၤ, မ့မ့ၢ်လၢယိၤမုၣ်တဂၤဝဲန့ၣ် ပှၤတဲဝဲသးဃုထၢတဘၣ်ဘၣ်နၤ သးဘၣ်မၤဖဲလဲၣ်ဂၤလဲၣ် တၢ်သးအဲၣ်ခံဂၤလၢာ် တဲဝဲဒၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 11 ဂီၤ 2026 ဖဲမုၢ်ဃ့ၢ်လီၤ 4 နၣ်ရံၣ် 47 ပနံးဖဲအပူၤကွံာ်အံၤလီၤ. တၢ်တခါတၢ်ကီနၤဧၢ, ဃုထၢဝဲတဘၣ်ဘၣ် တဲဝဲဒၣ် လၢယိၤတဂၤဒီးသးအဲၣ် လၢလၤတဂၤဒီးသးအဲၣ်တဲဝဲ, ဒီးတၢ်ဂ့ၢ်တၢ်ကျိၤန့ၣ် ယဖးပၠးဒီးတၢ်ပိာ်မုၣ်တဂၤအံၤဂၤအမူၤကသံၣ်တဲတၢ်အဲၣ်ပှၤတဂၤ. တၢ်ကစီၣ်န့ၣ် ကွဲးဝဲဒၣ်အဆူမဲာ်ညါ တဲဝဲဒၣ်ဖဲလါထီၣ် 11 သီတၢ်တနံၤညါအံၤ ပၢၤကီၢ် ခိၣ်ခံ สภ.บ้านแพง အမံၤလၢ ร้อยตำรวจเอก ยุทธพงศ์ สุราษา အဝဲဒၣ် မၢပှၤထုးထီၣ်ဝဲဒၣ် ပှၤလၢဘၣ်တၢ်ဒုးဃာ်အီၤတဂၤ အမံၤလၢမၤနိ အမံၤလိာ်ကွဲလၢဘၣ် အသးအိၣ် 38 နံၣ်. တၢ်တဂၤအံၤ ဘၣ်တဂၤအံၤ တဲဝဲဒၣ်အတၢ်ကမၣ်န့ၣ် မ့ၢ်ဝဲဒၣ်လၢတၢ်ကဆဲးသံဝဲဒၣ်လၤပိာ်ခွါတဂၤအတၢ်ဂ့ၢ် ဘၣ်တၢ်ဒုးဃာ်အီၤလၢမဟါတနံၤလံ. အဃိန့ၣ်ဒီး ပှၤထုးထီၣ်ဝဲဒၣ်အီၤ ဒ်သိးဒီးပှၤကသံကွၢ်သမံသမိးအါထီၣ်အီၤ အတၢ်ကမၣ်န့ၣ် ဒ်သိးဒီးယတဲန့ၣ် အဝဲကျီဝဲဒၣ် လၤပိာ်ခွါအမံၤလၢ ထါလၤ အသးအိၣ် 33 နံၣ်, တၢ်လီၢ်တၢ်ကျဲန့ၣ် အိၣ်ဝဲဒၣ်လၢသဝီဘၣ်နါနါ อำเภอเมืองปากกระดิ่ง แขวงบริคำไซ สปป.ลาว တဲဝဲဒၣ်လၢပှၤ ထါလၤတဂၤအံၤ ဘၣ်ကျီဒီးဆဲးအီၤပှၤဘၣ်ဒိနးတချုးဒီး တၢ်ဂ့ၢ်န့ၣ်ကဲထီၣ်သးဖဲမဟါတနံၤ လါထီၣ်အသီ 10 ဟါခီလီၤ 5 နၣ်ရံၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်လၢဘၣ်လၢအမ့ၢ်ဝဲဒၣ်ယိၤတဂၤအံၤ အၢၣ်လီၤဝဲဒၣ်တဲဝဲမ့ၢ် သးမၤဒၢၣ်ထါလၤတဂၤအံၤ လၢအမ့ၢ်လၤတဂၤအံၤနီၢ်ကီၢ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်နပှၤလၤတဂၤန့ၣ် တၢ်ဟဲဂုာ်န့ၢ်သးမါလိၤလိၤလဲၣ်တဲဝဲ ဟဲဂုာ်န့ၢ်ဝဲဒၣ်သးမါက့ၤမဲာ်လီၤ. အဃိသတးဒီးန့ၣ်ဒုးနၤ သးမါဒီးသးကစၢ်ပှၤဟဲဂုာ်သးတၢ်ဒုးသးတူၢ်ကန့ၢ်ဝဲလဲၣ်, တၢ်အ့ၣ်လိာ်ကဲထီၣ်ဝဲဒၣ်ဒံး, အဃိသတးဒီးန့ၣ်ဒီး သးကျီဝဲဒၣ်ဒီးတဃဲၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ အဝဲဒၣ် တၢ်ဂုာ်လိာ်သးပိာ်မုၣ်တဘျီညါအံၤ ကဲထီၣ်အသးကကလဲၣ်န့ၣ် ဘၣ်လၢအမ့ၢ်ယိၤခွါတဂၤန့ၣ်ဒီး တဲဝဲဒၣ်ဖဲန့ၣ်အခါန့ၣ် သးဝဲဒီးနီၢ်ကူၣ် ကွၢ်ကနံကနူၤလိာ်သးလၢလီၢ်မံခိၣ်ယါဒီး တၢ်ရ့လိာ်သးသီသီလီၤ တဲဝဲဒၣ် ရ့လိာ်သးန့ၣ် ကန့ၢ်ထဲတနွံဒံးလီၤ. ကွၢ် အဝဲဒၣ်အံသၣ်မးန့ၣ် အီၣ်ဝဲဒၣ်ဆၢဒံးကကန့ၣ်မး အဆၢကတီၢ်ခါန့ၣ် ဖဲတၢ်မၤဝဲဒၣ်တၢ်မုာ်တၢ်ခုၣ်လၢဒၢးပူၤတၢ်လီၢ်န့ၣ် ကိးဝဲဒၣ် บ้านโนนสถิต หมู่ที่ 10 ตำบลโพนทอง อำเภอบ้านแพง ဖဲန့ၣ်အခါန့ၣ်ဒီး တဲဝဲဒၣ် န ထါလၤလၤတဂၤအံၤန့ၣ် တၢ်ဟဲကိးကၠိသးမါ မၢသးမါလဲၤထီၣ်အိၣ်အီၤ ဝံၤဘျီန့ၣ်ဒီးသးမါတဂၤဒီးသးမါက့ၤနၤ တဲဝဲဒၣ်နီၢ်ကူၣ်တဂၤန့ၣ် ပတခွ့ထီၣ်ပိာ်ဝဲဒၣ်လၤအခွါတဂၤအခံလၢ ဆိုင်ကယ် လီၢ်ခံန့ၣ် လီၤမၢ်ဝဲဒၣ်ကၢၢ်န့ၣ် တဲဝဲဒၣ် ပှၤတၢ်တခါတၢ်လီၤသးဘၣ်ဒိနၤ ကနံၣ်ကနူၤဒီးပှၤကညီ ဘၣ်ဖဲအစံၣ်ထီၣ်ပူၤဒီး လၤခွါတဂၤဟဲကိးဒီး အဝဲကံၣ်ပိာ်ကလၤခွါအခံ ဒ်သိးယတဲ တၢ်ပိာ်မုၣ်တဂၤလီၤအမူၤကသံၣ်န့ၣ် အထဲန့ၣ်ဘျီဒုးကဲထီၣ်ဝဲလဲၣ်ပှၤတဂၤတဲဝဲဒၣ် အဃိသတးဒီးသးလဲၤဃုက့ၤဝဲဒၣ်အီၤတပျၢ်ဃီယၤဒီး သးလဲၤဃုက့ၤဝဲဒၣ်ဘျီ သးလဲၤတုၤလၢဒၢး တထံၣ်ဃီန့ၣ် သးကိးဝဲဒၣ်လၤခွါတဂၤမၢတၢ်ဟဲထံၣ်လိာ်သး ကွဲးဝဲဒၣ်လၢယိၤကျိာ် တဲဝဲဒၣ် อ้ายลาว เจ้าจะเอาจะใด တဲဝဲဒၣ်လၢလၤကျိာ်န့ၣ် လၤအကျိာ်န့ၣ်မး နကမၤကလဲၣ် တဲဝဲဒၣ် န့ၣ်ဝံၤဘျီန့ၣ်ဒီး တဲဝဲဒၣ် ထါလၤလၤခွါတဂၤန့ၣ် တၢ်တတဲတၢ်နီတမံၤဘၣ် ဟဲထီၣ်ထံၣ်ဃီန့ၣ်ဒီး ပတၢ်ပဟၢဝဲဒၣ်သးမဲာ်တကိးပူၤချုးထံၣ်ကထံၣ်ဒီး အပှၢ်သးဝဲသနာ်က့ သးလဲၤကၠီၤတလဲၤတိၢ်တဘ့ၣ် နၤဒီး နတၢ်စုကဝဲၤဒိၣ်နီတမံၤဒီး နထိသးမ့ၢ်ယၤဒီး နထိသးသးထုးထီၣ်ဃဲၤသးကျီတထံၣ် သးကျီတထံၣ် ဖဲအဖံဘၣ်ခိၣ်တဲဝဲဒၣ် ဝံၤဘျီဒီး သးဂီၤကဒီးတဃဲၤတထံၣ် ခံထံၣ်န့ၣ် မၤသးလီၤန့ၣ် နလီၤလၢ အစုအပျၢ်လီၤစှၤဖဲရီမးတဲရံၣ်ပူၤ အဃိသတးဒီး သးကျီဒီးသးဆဲးဝံၤလီၤ သးက့ၤလၢသးဒၢးန့ၣ် သးဆွးကွံာ်ဝဲဒၣ်သးဃဲၤတဘ့ၣ်န့ၣ် ဒီးဆ့ကူဆ့ကၤလၢအိၣ်လၢဒၢးမဲာ်ညါန့ၣ် ပှၤတကၠိဖိလီၤနၤ တဲဝဲဒၣ်ပၢၤကီၢ်ပၢလီၤကယၤပာ် တၢ်ကစီၣ်န့ၣ်တဲဝဲဒၣ် အဝဲဒၣ်တၢ်ကစီၣ်န့ၣ်ခီနီၤ ကွဲးဝဲဒၣ်ဆူမဲာ်ညါ တုၤမ့ၢ်လၢတၢ်ဂ့ၢ်တၢ်ကျိၤကဲထီၣ်အသးကကန့ၣ်ဝံၤဘျီန့ၣ်ဒီး ပၢၤကီၢ်ဟဲပၢၢ်ထီၣ်န့ၣ် ဒီးပှၤဟဲဖီၣ်ဝဲဒၣ်အီၤန့ၣ် တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ် အဝဲလဲၤသံကွၢ်ဝဲဒၣ် နီၢ်ကူၣ် တဂၤန့ၣ် အသးအိၣ် 34 နံၣ် တၢ်ပိာ်မုၣ်တဂၤဃီလၢတဲဝဲဒၣ် လီၤတဂၤဒီးသးအဲၣ်ဘၣ်ယိၤ တဂၤဒီးသးအဲၣ်ဘၣ်လီၤအဃိ သးဃုထၢတဘၣ်နီတဂၤဘၣ်. အဝဲဒၣ် တၢ်ကစီၣ်န့ၣ်တဲဝဲဒၣ်လၢ ดูจากลักษณะแล้วเหมือนนางกุ้งยังอยู่ในอาการหลอน ဘၣ်သးဒ်သိးဒီးတၢ်ပိာ်မုၣ်တဂၤန့ၣ် အတၢ်မူကသံၣ် ပကတဲယလဲၣ် တကိညၢ်ထီၣ်ဒံးဘၣ်ကန့ၣ်မး အတၢ်တဲပျးဝဲဒၣ်ပှၤမၤတၢ်ကစီၣ်လိၤလိၤလီၤ. တဲဝဲဒၣ်လၢ အဘၣ် ပှၤလၢအကျီတၢ်တဂၤ ဒီးထးလၢ် ပှၤလၢအဘၣ်ဒိတဂၤ တၢ်ခံဂၤလၢာ်န့ၣ် အတၢ်ကဲသးဝးခံဂၤလၢာ်လီၤ. အဃိန့ၣ် တဲဝဲဒၣ်နမ့ၢ်မၢသးဃုထၢန့ၣ် သးဃုထၢတဘၣ်ဘၣ် သးအဲၣ်ခံဂၤလၢာ်လီၤ. ဝံၤဘျီန့ၣ်ဒီး အဝဲဒၣ်ကဒူးကဒ့ၣ်တၢ်တဂၤ တဲဝဲဒၣ်ဒီး သးတယာ်တဘၣ်ယဲဘၣ် မ့ၢ်အတၢ်ကအ့ၣ်လီၤက့ၤသးဘၣ်မတၤဒုလဲၣ် တဲဝဲဒၣ် တၢ်တခါအံၤ ပှၤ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  မၤတဘၣ်ယဲဘၣ်နၤ ဝံၤဘျီန့ၣ် တဲဝဲဒၣ် เท่านั้นยังไม่พอ น้องกุ้งยังคุยว่าในหมู่บ้านนี้เป็นผัวตนเกือบทุกคน ဝံၤဘျီန့ၣ်ဒီး တဲဝဲဒၣ် အတၢ်ပိာ်မုၣ်တဂၤအံၤ ပာ်ဖျါထီၣ်ကဒီး တဲဝဲဒၣ်ကလီကလီ ပှၤမၤတၢ်ကစီၣ်ဧၢ သဝီပူၤ ပှၤကဲသးဝးဘူးကလၢာ်ဃီ တဲဝဲဒၣ် ဝံၤဘျီန့ၣ် အဝဲတဲဖျါထီၣ်ကဒီးဝဲ မ့ၢ်ဒီးအီၣ်ကသံၣ်ဒီး တဲဝဲဒၣ် အဝဲတဲဖျါထီၣ်ကဒီးဝဲ တဲဝဲဒၣ်ပှၤ သးဘၣ်အီၣ်ကသံၣ်ကိးမုၢ်နံၤလီၤ. သးအီၣ်ကသံၣ်န့ၣ် တဘၣ်သးလၢပှၤအီၣ်ဝဲဒၣ်ကသံၣ်ခိၣ်ဆါကသံၣ်ပၤရၤန့ၣ် ဘၣ်အီၣ်ကိးမုၢ်နံၤကကန့ၣ်န့ၣ် တဲဝဲ မ့ၢ်တအီၣ်ဘၣ်န့ၣ် သးမၤတပ့ၢ်ဒီး အဃိသတးဒီးန့ၣ်ဒီး မၤတဘၣ်လၢၤဒီး ဝံၤဘျီန့ၣ် พร้อมตอบคำถามผู้สื่อข่าวว่ายังไม่ได้ไปเยี่ยมเท้าเหลา พ่อยอดขม พ่อยอดขมองอิ่มที่โรงพยาบาลบ้านแพง အဝဲပာ်ဖျါထီၣ်ဝဲတဲဝဲဒၣ် သးတလဲၤအိၣ်ဘၣ်ထးလၢ်တဂၤလၢတၢ်ဆါဟံၣ်ဒံးဘၣ် ဝံၤဘျီန့ၣ်ဒီး သးဘၣ်သးဟ့ၣ်ကသံၣ်သရၣ် အဝဲနၢ်ကူၣ်တဂၤန့ၣ် နီၢ်ကူၣ်တဂၤန့ၣ် သးဘၣ်သးဟ့ၣ်ကသံၣ်သရၣ် scan ကွၢ်သးဝးခံဂၤအခိၣ်နူာ်ထံၣ်တဲဝဲဒၣ် မ့ၢ်လၢသးဝးခံဂၤအခိၣ်နူာ်ပူၤန့ၣ် မ့ၢ်တၢ်အဲၣ်အိၣ်ယၤ တဲဝဲဒၣ် အလွဲၢ်တကတၢၢ်လံ နတၢ်န့ၣ် နဘၣ်လဲၤဆှၢဒီးနၢ်ကူၣ်လၢတၢ်ဆါဟံၣ်လီၤ ပှၤတဲတၢ်လွဲၢ်တကတၢၢ်ဒၣ်လံ မ့မ့ၢ်ပှၤပံပှၤကၠီၣ်ပှၤတဲတၢ်ယၤန့ၣ်ဘၣ်အတၢ်န့ၣ် ပှဲၤသ့လၢကၠီၣ်ဝဲန့ၣ် တၢ်ကစီၣ်န့ၣ်ဒီး လဲၤသံကွၢ်ကဒီးဝဲဒၣ်လၢထးလၢ်အမိၢ် ထးလၢ်အမိၢ်န့ၣ် အသးအိၣ်ဝဲဒၣ် 57 နံၣ် မ့ၢ်ပှၤလၢဟံၣ်နီၤအိၣ်ခိးအဖိ လၢတၢ်ဆါဟံၣ်အပူၤ လၢဘၣ်ဖဲကတၢ်ဆါဟံၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲသးဖိခွါထးလၢ်န့ၣ် အတၢ်ဖံးတၢ်မၤလၢအလီၤတံၢ်လီၤဆဲးတအိၣ်ဘၣ် ဟးတူၢ်လဲၤတူၢ်ငါလၢန့ၣ်တဘျီလၢအံၤတဘျီလီၤ. န့ၢ်ထီၣ်က့ဒီးတၢ်အီသံးန့ၣ် ဝံၤဘျီန့ၣ်ဒီးတၢ်အီဒီးကသံၣ်ဒံး တဲဝဲဒၣ် ဒီးအတူၢ်လဲၤတူၢ်ငါအစ့မ့ၢ်တအိၣ်ဘၣ် တၢ်တူၢ်လဲၤတူၢ်ငါမ့ၢ်တအိၣ်ဘၣ် စ့မ့ၢ်တအိၣ်ဘၣ် တၢ်ဟဲက့ၤတရူၢ်ဝဲဒၣ်လၢသးအိၣ်အံၤန့ၣ် စ့န့ၣ် ထီဘိလီၤ တဲဝဲဒၣ်. တခါဒ်အံၤ တဲဝဲခါခါအံၤခီန့ၣ်ဒီး တၢ်သးဝဲဒီးသးဖိခွါဒီးကဲတၢ်ဒၣ်ဝဲ ကဲပှၤလါဒီး ပတၢ်ဂီၤတအိၣ်ဘၣ် ပတဒိးန့ၢ်ဘၣ်တၢ်ခွဲးတၢ်ယာ်လၢပကကူစါကလီလၢတၢ်ဆါဟံၣ်ဘၣ်. အဃိန့ၣ်ဒီး သးစ့တအိၣ်လၢကဟ့ၣ်လီၤကသံၣ်သရၣ်အပှ့ၤစ့ဘၣ် သးဘၣ်သးထုးထီၣ်ကွံာ်သးဖိတဂၤ လၢတၢ်ဆါဟံၣ်လံ. ဘၣ်ဆၣ်သနာ်က့ကသံၣ်သရၣ်န့ၣ်ဒီး အတၢ်တဲသးလၢ နက့ၤကိးနဖိခွါတသ့ဘၣ်. နဖိခွါန့ၣ် တၢ်ပှၤဆဲးအီၤဟုးဖၢန့ၣ် တၢ်ထူၣ်ဖျိဖးယီၤညါ တၢ်အိၣ်မူန့ၣ်အိၣ်လၢတၢ်ဘၣ်ယိၣ်အပူၤမး. အဃိသတးဒီးန့ၣ်ဒီး အတၢ်တဲသးလၢနက့ၤကိးနဖိခွါတသ့ဒံးဘၣ်. မ့မ့ၢ်လၢတၢ်ကသံၣ်ကသီပှ့ၤခီန့ၣ်ဒီး အဝဲဒၣ် ထးလၢ်အမိၢ်အမံၤလၢနၢ်တီၢ် တဲဝဲဒၣ်လၢမ့ၢ်သးကဘၣ်မၤကလဲၣ်မးန့ၣ် သးတယာ်တဘၣ်လၢၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးတၢ်တခါအံၤဒုးမၤကလဲၣ်နီၤ တၢ်တပံတၢ်တကၠီၣ်ဘၣ် ပှၤအဲၣ်ဘၣ်ခံဂၤဒံးညါ ယကနၣ်တသ့နၤ အတပံဘၣ်ဒ်သိးသိးကိးဂၤဒဲးလီၤ အသးမ့မ့ၢ်တၢ်ကါအံၤမ့ၢ်ဒုးယကနၣ်ဃီ တၢ်လီၤနံၤဝဲယၤလၢတဲဝဲဘၣ်သးမၢကသံၣ်သရၣ် scan ကွၢ် သးတၢ်ပိာ်ခွါခံဂၤအခိၣ်နူာ်န့ၣ် တဲဝဲဒၣ်, မ့ၢ်လၢအခိၣ်နူာ်ပူၤ မ့ၢ်တၢ်အဲၣ်အိၣ်ယၤတဲဝဲ လိၤဝဲလံတၢ်တခါန့ၣ်, ပယီၤတဲဝဲဒၣ်သွါလံ အဝဲမၤဘူးယၤတဂ့ၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်တခါ လၢပတဲဂုာ်လီၤပသး ယဖးကွၢ်ဒၣ်လီၤတံၢ်က့ၤ. ခဲအံၤလီၤ တၢ်ဘျုး.